ဒီးပှၤဂဲၤလိာ်ကွဲထဲတဂၤဧိၤလီၤ. ဒီးအကၠီသ့ၣ်ဂဲၤလိာ်ကွဲလၢကျိာ်လီၤ. ဖိကစၢ်ဂဲၤလိာ်ကွဲလၢကျိာ်, ကွဲလၢကျိာ်. အဝဲပာ်ထီၣ် တၢ်န့ၣ်အကဲဝဲဒၣ်တၢ်လုၢ်ထံလီၢ်လီၢ်ဆ့ၣ်နီၤမး, အဝဲကဆ့ၣ်နီၤဝဲနကွၢ်, ကဆ့ၣ်နီၤဝဲ, အဃိန့ၣ် အကၠီဂဲၤလိာ်ကွဲဒ်အကျိာ်ကျါ, ဒီးအကစၢ်နာ်က့, ပှၤဂဲၤလိာ်ကွဲကၠီတအိၣ်နီတဂၤဘၣ်, အိၣ်ဒၣ်ဝဲကစၢ်ဂဲၤတဂၤဒီးအတၢ်လိၤလီၤ. အဝဲအအူဝဲဒၣ်ဒီး အဝဲဒၣ်ဘီဖဲခိၣ်ပံးမး လီၤအဝဲကၠီဝဲဒၣ်ဒီးအကၠီထူစ့ဝါတပူၤ, ဖိသၣ်တဂၤအံၤ အနၢ်မ့ၢ်လိၤန့ၣ်လိၤလီၤ, နၢ်မ့ၢ်က့ၢ်ခါန့ၣ် က့ၢ်လဲၤလိၤလီၤ. အဝဲန့ၣ်ဘၣ်ပာ်လၢအနၢ်လိၤ, တနံၤညါအနၢ်လိၤ. လံာ်သ့ၣ်တဖၣ်န့ၣ် အဝဲကွၢ်မ့ၢ်မုာ်န့ၣ် လဲၤဟံးလီၤကွၢ်ဝဲ, အဝဲကွၢ်မ့ၢ်တမုာ်ဘၣ်န့ၣ် တၢၢ်လီၤဝဲတဘ့ၣ်တဘ့ၣ်. ဒ်န့ၣ်အသိးစ့ၢ်ကီး လၢတၢ်ချၢန့ၣ် အဝဲယကဲကိၣ်လိၣ်အိၣ်, ဒီး အဝဲပဟးမုၢ်မ့ၢ်နီၤ, ဖဲမဟါတနံၤတနံၤညါဒီးတၢ်ကိၢ် ခီပညီတၢ်ဂိၢ်ဆံးလီၤ. ယဟံၣ်ချၢဃ့အိၣ်ထဲန့ၣ် ယကဲကမူၣ်လီၤမ့ၢ်နီၤ. အဃိန့ၣ် အလီၤမၢ်ဝဲတစဲးတစဲးလံမ့ၢ်နီၤ. ဒီးတၢ်ဖိသၣ်တဂၤအံၤ အဝဲမ့ၢ်ဟးတၢ်ချၢန့ၣ် အဝဲကးဆ့ကၤကလၢၤတမုာ်ဘၣ်. တုၤလၢအဝဲလဲၤတၢ်ချၢမ့ၢ် တၢ်ဂိၢ်မ့ၢ်ဒိၣ်မး အဝဲဟ့ၣ်ဒုးသီထီၣ်ဆ့ကၤကလၢၤန့ၣ်မ့ၢ်နီၤ. အဝဲန့ၣ် လၢန့ၣ်တဂၤန့ၣ် ဂဲၤလိာ်ကွဲလၢကစၢ်ကျိာ်ဂ့ၤက့ၤ, လၢန့ၣ်အဝဲဂဲၤလိာ်ကွဲလၢကစၢ်ကျိာ်, ပအိၣ်န့ၣ်တၢ်ကၢၣ်ပသးမ့ၢ်နီၤ. အကဲပအိၣ်န့ၣ်တၢ်ကၢၣ်ပသးလီၤဒီး ပဒိးလိာ်ကွဲတၢ်ဂီၤပူၤယဲမ့ၢ်နီၤ. အဃိဒီး လဲၤဝဲလၢတၢ်ကဆိး, အကဲယဖိလၢယမ့ၢ် record ဝဲဒၣ် တၢ်ဂီၤမူသ့ၣ်န့ၣ် အဝဲကလုၢ်သီၣ်လီၤနီၤ, မ့မ့ၢ်လၢယတဲဒၣ်လၢ Messenger န့ၣ်, ဒီးအဝဲမုၢ်ထူၣ်ခါအပၢ်န့ၣ် အိၣ်လၢယိၤကီၢ်န့ၣ် အဝဲဟဲက့ၤစံၣ်လီၤကၠိန့ၣ် အဝဲန့ၣ် အပၢ်န့ၣ်ညီနုၢ်န့ၣ် အဝဲစဲးအံၤစးကွ့မ့ၢ်နီၤ. အဝဲအီၣ်အံၤစးကွ့ဒီး အဝဲဒၣ် ထံချီဆၢဒ်အဘၢဒ်အံၤယဲန့ၣ်မး, ကဲအနံၤအါနံၤအါဘျီဒီး ယ record န့ၢ်ဝဲဒၣ်အအီၣ်အံၤစးကွ့ဆူၣ်မး, အဃိန့ၣ် ယဝၤန့ၣ်အီၣ်ဝဲအံၤစးကွ့ဆူၣ်, ဝဲအံၤစးကွ့ဆူၣ်လီၤဒီး ယ record န့ၢ်အတၢ်ဂီၤမူ လီၤဒီး ယပာ်လီၤဝဲလၢ YouTube ပူၤနာ်က့ အကလုၢ်တသီၣ်ဘၣ်. အန့ၣ်အတဲဒၣ်န့ၣ် လီၤနံၤရၣ်လၢကျီကျါန့ၣ်, အအိၣ်ယံၤဒီးယၤဘၣ်ဆၣ်နာ်က့ အတဲဒၣ် မၤသးဖှံဒၣ် မၤသးဖှံယၤထီဘိလီၤယဝၤန့ၣ်, ဝဲကဃုယၤတၢ်အ့ၣ်လိာ်ကၠီက့ၤန့ၣ် တအိၣ်နီတဘျီဘျီဘၣ်. အဃိန့ၣ် အဝဲမၤသးဖှံယၤထီဘိ, အဝဲ ဟဲက့ၤန့ၣ် ပာ်လီၤထၢမးတချုးဘၣ်န့ၣ် ကိးယၤလံ. အဃိန့ၣ် အလီၤနံၤက့မ့ၢ်နီၤ, ယဖိသဒါပၢ်န့ၣ်လီၤနံၤက့လၢအကျီကျါန့ၣ်, အိၣ်ယံၤဒီးဟံၣ်ဖိဃီဖိန့ၣ် ကဘၣ်မ့ၢ်သးတဖျၢၣ်ဃီ, တၢ်နၢ်ပၢၢ်လိာ်သးဒီး ဘၣ်ဟ့ၣ်တၢ်ဆၢကတီၢ်လၢ ဟံၣ်ဖိဃီဖိအဂီၢ်မ့ၢ်နီၤ. ပူပူအပၢ်န့ၣ် အဝဲဟ့ၣ်တၢ်ဆၢကတီၢ်လၢဟံၣ်ဖိဃီဖိအဂီၢ်တဲတဲဖျုးဖျုးလီၤ. လဲၤထီၣ်ကၠိဟဲက့ၤကိးအမါအဖိ, ဂီၤခီတချုးလဲၤကိးတဲဒၣ်တဖျၢၣ်ခံဖျၢၣ်, မုၢ်ထူၣ်ခါစံၣ်လီၤကၠိဟဲက့ၤကိး တဲဒၣ်ချုးတဖျၢၣ်ခံဖျၢၣ်တဲလီၤ. အဝဲန့ၣ်ဟ့ၣ်လီၤတၢ်ဆၢကတီၢ်လၢဟံၣ်ဖိဃီဖိအဂီၢ် တုၤလီၤထီၣ်ဘးလီၤမ့ၢ်နီၤ, ယဝၤန့ၣ်. အဃိန့ၣ် အဖိသဒါကက့ၤအိၣ်သကိးန့ၣ် ကဘၣ်ဆံးလဲၣ်မးတသ့ၣ်ညါဘၣ်. ခဲခဲအံၤန့ၣ် အဖိသဒါန့ၣ်ထုးလီၤဝဲဒၣ်လံာ်လဲၢ်ဒီဒူၣ်ကွၢ်, ကက့ၤအိၣ်သကိးန့ၣ် တီၣ်ထီၣ်ဝဲဒၣ် passport န့ၣ်, ဒီး photo န့ၣ်ကဘၣ်ဝဲဒၣ်မ့ၢ်နီၤ, ဒီးအမုၢ်ဂၤဘၣ်ရှဲန့ၢ်အီၤလၢအသီတဘျီ, ဆိကမိၣ်ဒုးကန့ၢ်ဘၣ်က့ၤအ passport လၢလါ December ညါ, အဖိသၣ်တဂၤအံၤဒုး, အဃိန့ၣ် အဝဲကက့ၤအိၣ်သကိးအပၢ်န့ၣ် အဝဲအ passport တန့ၢ်ဒံးဘၣ်အဃိန့ၣ် အပၢ်အိၣ်ခိးကွၢ်လၢ်ခိၣ်လဲၤလိၤ, အဝဲအမ့ၢ်ဟိး, အမ့ၢ်ဂဲၤလိာ်ကွဲတဂၤန့ၣ် အဝဲထုးလီၤတၢ်ယၤန့ၣ်လီၤ တၢ်တဂၤအံၤ. အဃိန့ၣ် အဝဲထုးလီၤတၢ်ယၤန့ၣ်ဘျီဒုး အကၠီဟဲက့ၤအ့န့ၢ်အီၤတဘျီတခီၣ် အကၠီအဲၣ်ဒိးအီၤဃီရၣ်, ရံသၢပဒၣ်ရံ သီၣ် ဖးကၠဲး baby အဘိမးဝဲဒၣ်. Okay. ရံကၠဲး baby အဘိဝဲဒၣ်. ခီချ့ချ့ဒံးဝဲဒၣ်. ရံကၠဲး baby အဘိ. မ့မ့ၢ်တဘျီဒုး အဝဲထုးလီၤဝဲလၢာ်လံမးနီၤ. အဝဲထုးလီၤဝဲလၢာ်လံ ခီကွၢ်ကွၢ်မ့ၢ်ကပာ်ထီၣ်ဝဲက အဝဲန့ၣ် အဝဲဂဲၤဝဲဒၣ်တဂၤလီၤ. အဃိန့ၣ်ဂဲၤဝဲလီၤထုးလီၤတၢ်. Baby ဧၢ, နထုးလီၤလံာ်လဲၢ်ကၠီမူဒဲး, အဝဲပှၤနၢ်လိၤကတၢၢ်လီၤ. တနံၤညါ ဘၣ်စံးဘျုးလၢအဝဲနၢ်လိၤမးနီၤ. ဘၣ်စံးဘျုးလၢအဝဲနၢ်လိၤ. အဝဲပာ်ထီၣ်ကဒါက့ၤဝဲဒၣ်လံာ်လံ, ပာ်ထီၣ်ဝဲ နကလီၤဃံၤနီၤ, ယီၢ်ဒၣ်န့ၣ်, ပာ်ထီၣ်ခဲလၢာ်, ဖုဘၣ် everything okay? အဝဲန့ၣ် ညၣ်လူၢ်ဖိန့ၣ် အတၢ်ဖံးတၢ်မၤအိၣ်ယကလီၤ. အအိၣ်ဝဲဒၣ် 2 နံၣ်ဘျဲၣ်လံမးနီၤ. ယအိၣ် 2 နံၣ်ဘျဲၣ်လံ, ယကတီၤတၢ်သ့ခဲလၢာ်လီၤ. Okay. ပှၤလၢကွၢ်တၢ်မူသ့ၣ်တဖၣ်န့ၣ် တၢ်ဖံးနီၣ် subscribe တဂ့ၤနီၤ. Subscribe ဝဲတကုၢ်ထီၣ်န့ၣ်. အဃိန့ၣ် like, share, subscribe. Okay, ဘၣ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. လၢကွၢ်ယတၢ်ဂီၤမူသ့ၣ်တဖၣ်န့ၣ် bye bye.